မူကီၢ် ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံၤလၢမဲၢ်တရံးနီၤ လၢယသရၣ်ပဲာ်အိၣ် အဝဲဒၣ်တၢ်အိၣ်ဖှိၣ်သရၣ်လၢမဲၢ်တရံး ဒီးပလဲၤဘၣ်သကိးတၢ်လၢသရိာ်ဝံၤဒီးပဟဲက့ၤ ဒီးယအဲၣ်ဒိးပာ်လီၤကဒီးတၢ်ကစီၣ်တခါနီၤ လၢ ข่าวสดออนไลน์ အဝဲဒၣ်အံၤ ကတဲမးအခိၣ်တီန့ၣ် တၢ်မၤနၢၤအီၣ်ဃီလိာ်သး မ့တမ့ၢ်ဘၣ်တၢ်ဒုး ထံရူၢ်ကီၢ်သဲးအတၢ်ဒုး ဘၣ်မတၤဒုလဲၣ် လါပူၤကွံာ်န့ၣ် ပကထံၣ်ဘၣ် လၢယါဖီန့ၣ် ဘၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢ ဒီးပကထံၣ်တၢ်ဆီတလဲသးပူၤဘျီပူၤဘျီဖဲတၢ်ကီတၢ်ခဲအိၣ်ထီၣ်အဆၢကတီၢ် ข่าวสดออนไลน์ ပာ်လီၤဝဲဒၣ်ဒီးကွဲးဝဲဒၣ်အခိၣ်တီဒ်အံၤ สท နီၤ အခီပညီ ศึกษาธิการ နီၤ สั่งเข้ม สสจ. อย. ปูพรมกวาดล้างสินค้ากัญชาเถื่อนทั่วไทย ย้ำใช้ทางการแพทย์เท่านั้น တဲဝဲဒၣ်နီၤ လၢအပူၤကွံာ်တၢ်ကီတၢ်ခဲတအိၣ်ဘၣ် ပှၤလၢအသူၣ်ဆါအီၣ်ယါဖီမၤကသံၣ်ကပၢ်ဒီးယါဖီအသိးန့ၣ် တၢ်ကီတအိၣ်ဘၣ်. ပမ့ၢ်ကွၢ်က့ၤတၢ်ဂ့ၢ်တၢ်ကျိၤခါအံၤ ကဲထီၣ်ဝဲအသးဖဲ อนุทิน ชาญวีรกูล လၢအမ့ၢ်ဝဲဒၣ်အ policy နီၤ นโยบาย လၢအဝဲဒၣ် ภูมิใจไทย ပာ်ထီၣ်ဝဲဒီးဒိးဝဲဒၣ်တၢ်အၢၣ်လီၤလၢပဒိၣ် ဒီးတၢ်အိၣ်ဖှိၣ်ပူၤခဲလၢာ်ခဲဆ့နီၤ ဘၣ်ဆၣ်သနာ်က့တုၤမ့ၢ်အဝဲထုးကွံာ်အသးလၢတၢ်ကဲပဒိၣ်န့ၣ် က့ၤအိၣ်က့ၤလၢ opposition န့ၣ် တၢ်ဒုးဘၣ်ဃးလၢ တၢ်မၤနၢၤအီၣ်ဃီလိာ်သးလၢ ကသံၣ်ကပၢ်လၢယါဖီတခါ စးထီၣ်ကဲထီၣ်ကဒီးဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ် ဘၣ်တၢ်ပာ်လီၤဖဲမုၢ်ဃ့ၢ်လီၤ 2 နၣ်ရံၣ်လီၤနီၤ ဒီပုၢ်ဝဲၢ်သ့ၣ် အဃိသတးန့ၣ် တဲဝဲဒၣ်ဟ့ၣ်ဝဲတၢ်အဒိနီၤ တဲဝဲဒၣ် ခီဖျိဝဲဒၣ်လၢ ဖိသၣ်မုၣ်တဂၤ 2 နံၣ်ဒီး 6 လါ အီၣ်ဝဲဒၣ်ယဲလံ လၢပှၤတ့ဝဲဒၣ်လၢအပၣ်ဒီးယါဖီန့ၣ် အဝဲဘၣ်လဲၤထီၣ်ဝဲဒၣ်လၢတၢ်ဆါဟံၣ်နီၤ ဒီးမ့ၢ်တၢ်လၢအလီၤသးအုးကဲထီၣ်တၢ်လီၤပျံၤလီၤဖုးလၢနနီၢ်ခိက့ၢ်ဂီၤအဂီၢ်န့ၣ်လီၤ. ဒီးကဲထီၣ်စ့ၢ်ကီးတၢ်လီၤပျံၤလီၤဖုးလၢသးစၢ်ဒီးဖိသၣ်သ့ၣ်တဖၣ်အဂီၢ် အဝဲအံၤဘၣ်ဃးလၢကူၣ်သ့စဲးလၤ တကပၤအပဒိၣ်န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်ဖျုးဖျုးလၢ ကမၤစ့ကွံာ်ဝဲဒၣ် ဆဲလၢအဆါယါဖီခဲလၢာ်ခဲဆ့လၢဘၣ်ဃးလၢတၢ်အီၣ်တၢ်အီ ကဘၣ်မ့ၢ်ဝဲထဲလၢသူလၢကသံၣ်ကပၢ်အကျိၤန့ၣ်လီၤ. ပကွၢ်ဃီၤပသ့ၣ်ညါတထံၣ်ဃီ မ့ၢ်တၢ်ဖျဲးလိာ်သးတၢ်ဘၢၣ်စၢၤ ဒီးဖျဲးဟးဂီၤမၤဟးဂီၤလိာ်သး မုၢ်ကျိၤဝဲၤကွာ်ဒီးတၢ်နာ်န့ၢ်သ့ၣ်တဖၣ် ဒိပဒိၣ်ဖးဒိၣ်တဂၤအံၤ အတကဲလၢၤဘၣ် လၢညါခီန့ၣ် အဝဲဟ့ၣ်ထီၣ်ဝဲတၢ်ကလုၢ်ဒီး ဆီၣ်ထွဲဝဲဒၣ်ယါဖီန့ၣ် ကဘၣ်ဝဲဒၣ်ထံကီၢ်တၢ်ဘျၢ ဒီးပှၤလၢအသူၣ်ဝဲသ့ၣ်တဖၣ်န့ၣ် ဆါဝဲဒၣ်သ့န့ၣ်လီၤ. ဘၣ်ဆၣ်သနာ်က့ ကဘၣ်တီၣ်ထီၣ်ဝဲဒီးလံာ်အလဲၢ် မ့မ့ၢ်ခါအံၤန့ၣ် တန့ၢ်လၢၤဘၣ် မၤဝဲဒၣ်လၢတန့ၢ်လၢၤဘၣ် ကဘၣ်မ့ၢ်ကသံၣ်သရၣ်သိဝဲဒၣ်ထဲတခါန့ၣ်လီၤ. နမၤယါန့ၣ် ပှၤလၢအသူၣ်ယါဖီကျိာ်ဖးဒိၣ်ဖးလဲၢ်ဒူၣ် ကအုကညီၤရၣ်ဒီပုၢ်ဝဲၢ် ပှၤကွံာ်လီၤဝဲဒၣ်စ့ပှၤ ลงทุน မး ခီဖျိပှၤကွံာ်လီၤစ့ခံတခါဒီး ပှၤသူၣ်ဝဲယါဖီသ့ၣ်တဖၣ်အံၤ စ့လၢတဂၤန့ၣ် လၢအကကွဲၢ်ကကွဲၢ်သ့ၣ်တဖၣ် အဝဲမ့ၢ်တဘၣ်တၢ်သိၣ်တၢ်သီဘၣ် မၢပှၤလဲၤမၤဟးဂီၤကွံာ်ဒီး ပတုာ်ကွံာ်ခဲလၢာ်ခဲဆ့ဒုး အဝဲန့ၣ်ကကဲထီၣ်ဝဲဒၣ်တၢ်ကီတၢ်ခဲလၢ ပှၤသူၣ်ဆါအီၣ်ယါဖီသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. ပကလဲၤဒီးလၢမဲာ်ညါတၢ်ကစီၣ်တဲဝဲဒၣ်နီၤ ဘၣ်ဃးလၢပဒိၣ်ဖးဒိၣ် ဘၣ်ဃးလၢကူၣ်သ့စဲးလၤလၢကွၢ်ထွဲကၠိ တၢ်ကူၣ်ဘၣ်ကူၣ်သ့အကျိၤသ့ၣ်တဖၣ်န့ၣ်နီၤ တဲဝဲဒၣ် ဒ်အံၤ တဲဝဲဒၣ်တၢ်သူၣ်ထီၣ်ဒီးတၢ်တ့ထီၣ်တၢ်အီၣ်တၢ်အီလၢအပၣ်ဒီးယါဖီမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ သ့ၣ်တဖၣ်န့ၣ်နီၤ ကဘၣ်အိၣ်ဒီးတၢ်ပျဲမူမူနီၢ်နီၢ်လၢပဒိၣ်နီၤ ဒီးကဘၣ်အိၣ်ဒီးတၢ်အုၣ်ခီၣ်လၢကသံၣ်သရၣ်စ့ၢ်ကီးနီၤ လၢတၢ်သူဝဲဒၣ်လၢကသံၣ်ကပၢ်လၢယါဘျါတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့နီၤ အဃိသတးန့ၣ် ပှၤလၢအမ့ၢ်လုၢ်သ့ၣ်ခါပတာ်ဒီးမ့ၢ်တမၤလၢပှဲၤတၢ်သိၣ်တၢ်သီဘၣ်ဒီး မ့ၢ်တမၤဒ်သိးလၢတၢ်ဘျၢအသိးဘၣ်န့ၣ် အဝဲဒၣ် ကဘၣ်ဝဲတၢ်ကမၣ်နီၤ တဲဝဲဒၣ် ကဘၣ်အိၣ်ဝဲလၢထီပူၤန့ၣ်တနံၣ်နီၤ ဒီးတၢ်ကအီၣ်လီၤ 20000 ဘး မ့တမ့ၢ်ဘၣ်ခံခါလၢာ်ကဘၣ်တူၢ်ဝဲတၢ်ကမၣ် အဝဲန့ၣ်ပသ့ၣ်ညါတထံၣ်ဃီဃီလၢအမ့ၢ်ဝဲဒၣ်တၢ်ဒုးတၢ်ယၤလိာ်သးလၢ တၢ်ဖျးလိာ်သးတၢ်စိတၢ်ကမီၤလၢပဒိၣ်ဒီးထံရူၢ်ကီၢ်သဲးသ့ၣ်တဖၣ်န့ၣ်လီၤ. တဲဝဲဒၣ် နကအိၣ်ဒီးနလံာ်အုၣ်သးဘၣ်ဆၣ်သနာ်က့နီၤ အဝဲဒၣ်န့ၣ် နမ့ၢ်တမၤပိာ်ထွဲ ထံကီၢ်အတၢ်ဘျၢလၢတဘ့ၣ်ညါ, ထံကီၢ်တၢ်ဘျၢန့ၣ် ပတတဲဘၣ်နီၤ, မ့ၢ်ဝဲဒၣ်တၢ်စိတၢ်ကမီၤလၢပဒိၣ်ဖးဒိၣ် အတၢ်ဟ့ၣ်လီၤတၢ်ကလုၢ်ဒီး ကဲထီၣ်ဝဲဒၣ်တၢ်ဘျၢ. အဃိန့ၣ် ပှၤကထုးကွံာ်နလံာ်အုၣ်သးနီၤ, ပှၤကဖျိးကွံာ်နတၢ်ပီးတၢ်လီလၢနတ့ထီၣ်ဘၣ်ဃးလၢယါဖီသ့ၣ်တဖၣ်ခဲလၢာ်ခဲဆ့, ကီၢ်ကၠီၣ်တဲၣ်ဒီတဘ့ၣ်ညါ တဲဝဲဒၣ်နီၤ, ဟ့ၣ်ဝဲဒၣ် ပတဲယၤလဲၣ် မၢ ဟ့ၣ်လီၤဝဲဒၣ် phone number မၢပှၤတၢၣ်, အဝဲဒၣ်န့ၣ် မ့ၢ်တၢ်မၤဆဲးအဲးလိာ်သးဒီးတၢ်မၤဟးဂီၤလိာ်သး ဝဲဒၣ်တၢ်စိတၢ်ကမီၤန့ၣ်လီၤ. ခီဖျိ เพื่อไทย ထံၣ်ဝဲဒၣ်လၢ ภูมิใจไทย န့ၣ် မ့ၢ်ပှၤလၢအဆီၣ်သနံးတၢ်ဂ့ၢ်တခါအံၤဒီး မၤတၢ်ဂ့ၢ်တခါလၢအဘၣ်တၢ်သိၣ်တၢ်သီ, ခဲခဲအံၤ အဝဲက့ၤအိၣ်က့ၤလၢ ฝ่ายค้าน လၢ opposition လံန့ၣ် တၢ်ဂ့ၢ်ဒ်အံၤသ့ၣ်တဖၣ်လၢတၢ်န့ၢ်ဘျုးဒီး မဲာ်သၣ်နါဒ့လၢ ภูมิใจไทย ကဒိးန့ၢ်ဝဲဒၣ်လၢထံဖိကီၢ်ဖိန့ၣ် ပပာ်န့ၢ်အီၤတသ့လၢၤဘၣ်, ပကဘၣ်မၤဟးဂီၤကွံာ်လီၤ. ပကဘၣ်ပံးအကျဲလီၤ. ဒ်သိးလၢအဝဲဒၣ်န့ၣ် အိၣ်ဖျဲၣ်ထီၣ်ကဒီးတဘျီသုတန့ၢ်တဂ့ၤ တၢ်ဃုထၢကဒီးတဘျီန့ၣ် ထံဖိကီၢ်ဖိကပာ်ဒၣ်ဝဲလၢအမ့ၢ်ပှၤကတိၤတၢ်ဘျီ မၤဝဲတလၢထီၣ်ပှဲၤထီၣ်ဘၣ်. အဝဲမ့ၢ်ဝဲဒၣ် game နီၤ, ထံရူၢ်ကီၢ်သဲးအ game န့ၣ်လီၤ. နာ်က့တၢ်ကစီၣ်ဒုးတကွဲးဝဲဒ်အံၤဘၣ်. နာ်က့ဂီၢ်န့ၣ် မ့ၢ်ဝဲဒၣ်ယတၢ်ပဲာ်ထံနီၤဖး ဒီးယနာ်သပှၢ်တၢၢ်လၢပှၤလၢအတဲတၢ်ကစီၣ် ပှၤလၢအဖးတၢ်ကစီၣ်သ့ၣ်တဖၣ်န့ၣ် ကသ့ၣ်ညါဝဲတထံၣ်ဃီလၢမ့ၢ်ဝဲဒၣ်တၢ်ဂဲၤလိာ်ကွဲလိာ်သး တၢ်ဖျးလိာ်သးကျဲ တၢ်ကူၣ်လီၤတံၢ် သ့ၣ်လၢနကျဲ နကလဲၤတၢ် နကဘၣ်ခွဲးသိၣ်ခွဲးပျီဝံၤ တမ့ၢ်တၢ်အညီဘၣ်ဒီး တၢ်ဟံးန့ၢ်တၢ်တပီၢ်သ့ၣ်တဖၣ်ပာ်ထီၣ်ဝဲဒၣ်လၢနခိၣ်, အဝဲမ့ၢ်ထံရူၢ်ကီၢ်သဲး အတၢ်ဂဲၤအ game သ့ၣ်တဖၣ်မး အဘၢၣ်အၢဘၣ်သ့လဲၤလဲၤလီၤ ဒီပုၢ်ဝဲၢ်နီၤ. တၢ်လၢထံရူၢ်ကီၢ်သဲးန့ၣ် အကဆှီတအိၣ်ဘၣ်, တၢ်ထံၣ်ဃုာ်ဒီးတၢ်စိတၢ်ကမီၤမ့ၢ်အိၣ်န့ၣ် ကဲထီၣ်ဝဲဒၣ်တၢ်လၢအဘၣ်, တၢ်မ့ၢ်တထံၣ်ဃုာ်ဘၣ်ဒီးတၢ်စိတၢ်ကမီၤမ့ၢ်လီၤမၢ်တဘျီဃီန့ၣ် ကဲထီၣ်ဝဲဒၣ်ပှၤမၤတၢ်ကမၣ်န့ၣ်လီၤ. ယၤဖီအဂ့ၢ်တခါလီၤ. ပကတဲမး เพื่อไทย မၤဟးဂီၤဝဲဒၣ် ภูมิใจไทย တၢ်နာ်န့ၢ်ဒီးမုၢ်ကျိၤဝဲၤကွာ်တခါဘၣ်ဃးလၢယၤဖီ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ